နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, ဆူမဲာ်ညါတခီနၣ်ရံၣ် လၢကီၢ်ကၠီၣ်တဲၣ်ပူၤန့ၣ်ဒီး ကထီၣ်ဘးဝဲဒၣ်ဖးဖီမုၢ်လီၤ. အဃိသတးဒီးန့ၣ်ဒီး တနံၤညါအံၤခီန့ၣ်နီၤ တချုးလၢမံဒံးဘၣ်နီၤ ယကတဲဂုာ် ဒီပုၢ်ဒီဝဲၢ်သ့ၣ်တဖၣ်လၢတၢ်ကစီၣ်ဘၣ်ဃးဒီးအံၣ်စရ့လးနီၤ ဒီးအဝဲဒၣ် Hamas အတၢ်ဒုးအကစီၣ်န့ၣ်လီၤ. တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢ Thairath Online နီၤ, Thairath Online ကွဲးလီၤဝဲဒၣ်ဖဲ အပူၤကွံာ် 1 နၣ်ရံၣ်အံၤလီၤ. ဖဲ အဝဲဒၣ်ကွဲးလီၤဝဲဒၣ်ဖဲ မုၢ်နၤခီ 9 နၣ်ရံၣ်, ခါခါအံၤခီန့ၣ်ဒီး 11 နၣ်ရံၣ်တခီ, ဒီးတၢ်ကစီၣ်ခိၣ်တီန့ၣ် အဝဲကွဲးဝဲဒၣ်ဒ်အံၤ, တဲဝဲဒၣ်လၢ อิสราเอลประกาศปิดล้อมฉนวนกาซา สั่งตัดน้ำ ไฟฟ้า เชื้อเพลิง တဲဝဲဒၣ်လၢခါခါအံၤ အံၣ်စရ့လးနီၤ အတၢ်ကလုၢ်လီၤတဲာ်တဲာ်ဖျုးဖျုးလံ တဲဝဲဒၣ်နီၤ လၢအသုဝဲသ့ၣ်တဖၣ်န့ၣ် ကကဝီၤတံၢ်ဃာ်ဝဲဒၣ်ကါစၢ်နီၤ တၢ်လီၢ်လၢ အဝဲပှၤ Palestine သ့ၣ်တဖၣ်န့ၣ် အိၣ်ဝဲဒၣ်အလီၢ်နီၤ, ဝံၤဘျီန့ၣ်ဒီး ကဒီၣ်တဲာ်ကွံာ်ဝဲဒၣ်ထံ နီၤ မ့ၣ်အူ ဒီးအဝဲဒၣ်သိချါလၢကဘၣ်တၢ်သူဝဲဒၣ်လၢတၢ်ဒွဲၣ်ထီၣ်တၢ် သူဝဲဒၣ်လၢတၢ်လဲၢ်ထီၣ်လဲၢ်လိၤသ့ၣ်တဖၣ်အဂီၢ်ခဲလၢာ်ခဲဆ့န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကလုၢ်နီၤ လၢအလီၤဝဲဒၣ်လၢတနံၤညါအံၤနီၤ, ပထံၣ်ဘၣ်လၢအဝဲဒၣ် Twitter နီၤ, တမ့ၢ် Twitter လၢၤဝဲ ကိးဝဲဒၣ်လၢ X နီၤ, လၢ X အပူၤသနာ်က့န့ၣ်ဒီး အဝဲဒိလီၤဝဲဒၣ်အံၣ်စရ့လးအတၢ်ဒီသဒၢဝဲၤကျိၤခိၣ်တဂၤနီၤ, အတၢ်ကတိၤစှၤကိးထံၣ် 15 စဲးကး ယဆိကမိၣ်သးနီၤ, တဲလီၤဝဲဒၣ်ဘၣ်ဃးဒီးတၢ်ဂ့ၢ်တခါအံၤ တၢ်ကစီၣ်န့ၣ်ဒီးကွဲးဝဲဒၣ်ဖဲ 9, 10, 2023 နီၤ, ဖဲမုၢ်နၤခီ 9 နၣ်ရံၣ် 3 မံးနံး ဖဲအပူၤကွံာ်န့ၣ်လီၤ. တၢ်ကစီၣ်အခိၣ်တီဖီလာ်န့ၣ် ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်လၢအံၣ်စရ့လးနီၤ ခါခါအံၤန့ၣ် အသုဝဲသ့ၣ်တဖၣ်န့ၣ် ကဝီၤတံၢ်ဃာ်ဝဲဒၣ်ကါစၢ်အတၢ်လီၢ်န့ၣ် ခဲလၢာ်ခဲဆ့လီၤ. တၢ်လီၢ်န့ၣ်မ့ၢ်အလဲၢ်ထီဆံးအါလဲၣ်ဒ်တဲတဘၣ်ဘၣ်, ဘၣ်ဆၣ်နာ်က့ဒီး ကဝီၤတံၢ်ဃာ်ဝဲဒၣ်ခဲလၢာ်လံ ခါခါအံၤန့ၣ်, ဝံၤဘျီန့ၣ် ပိာ်ထွဲထီၣ်အခံလၢ ဖၠးတဲာ်ကွံာ်ဝဲဒၣ်ထံ, ထံလၢဘၣ်တၢ်သူဝဲဒၣ်လၢ ပၢလိသ့ၣ်တဖၣ်န့ၣ်, ဖၠးတဲာ်ကွံာ်ဝဲဒၣ်မ့ၣ်အူ လီမ့ၣ်သ့ၣ်တဖၣ်န့ၣ်, ဖၠးတဲာ်ကွံာ်ဝဲဒၣ် သိချါလၢကဘၣ်တၢ်သူဝဲလၢစဲးဖီကဟၣ်သ့ၣ်တဖၣ်န့ၣ်, ဝံၤဘျီန့ၣ် ဖၠးတဲာ်ဃုာ်စ့ၢ်ကီးဒီးတၢ်အီၣ်တၢ်အီအကျိၤအကျဲခဲလၢာ်ခဲဆ့ တဲဝဲဒၣ်ဒ်န့ၣ်, ဝံၤဘျီန့ၣ်ဒီး တဲဝဲကစးထီၣ်ဝဲဒၣ်အတၢ်ဟ့ၣ်ကၣ်ကဒါက့ၤဆူ Hamas လၢအသုဝဲသ့ၣ်တဖၣ်န့ၣ် ခးဝဲဒၣ်အံၣ်စရ့လး ဒီးမျိာ်သၣ်အဖျၢၣ်လၢအကထိသ့ၣ်တဖၣ်န့ၣ်လီၤ. ခီဖျိလၢတၢ်ဂ့ၢ်တခါအံၤ ပှၤယမ့ၢ်တဲတၢ်ကတိၤလၢာ်လၢာ်ဒ်လီၤတံၢ်လီၤ. ပှၤခိၣ်ပှၤနၢ်သုးခိၣ်ဒိၣ်သုးနီၣ်ထီ, ပှၤလၢအဘၣ်မူဘၣ်ဒါဒိၣ်ဒိၣ်ထီထီလၢအံၣ်စရ့လးသ့ၣ်တဖၣ်န့ၣ်, ခီဖျိလၢ Hamas အတၢ်မၤတဘျီညါအံၤန့ၣ်ဒီး ပကတဲတ့ၢ်မးလၢဒုးကဲထီၣ်ဝဲဒၣ်တၢ်သူၣ်ဒိၣ်သးဖျိးလၢအသုဝဲသ့ၣ်တဖၣ်န့ၣ် အဂီၢ်ဒိၣ်မး. တၢ်ကစီၣ်န့ၣ် ကွဲးဖျါထီၣ်ကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 9, 10, 2023 အခီပညီတၢ်တနံၤညါအံၤလီၤ. ပာ်ဖျါထီၣ်ဝဲဒၣ်လၢ Yoav Gallant အဝဲကဲဝဲဒၣ် အဝံသးစူၤကဲဝဲဒၣ်အံၣ်စရ့လး အတၢ်ဒီသဒၢဝဲၤကျိၤခိၣ် အဝဲဟ့ၣ်လီၤဝဲဒၣ်တၢ်ကလုၢ် လၢကဘၣ်တၢ်ကဝီၤတံၢ်ဃာ်ဝဲဒၣ် ကါစၢ်အတၢ်ပၢခဲလၢာ်ခဲဆ့, ဝံၤဘျီန့ၣ် ဟ့ၣ်လီၤဃုာ်စ့ၢ်ကီးဝဲဒၣ်တၢ်ကလုၢ်လၢ ကဘၣ်တၢ်ဖၠးတဲာ်ကွံာ်ဝဲဒၣ်ထံ, တၢ်အီၣ်တၢ်အီ မ့ၣ်အူဖးဆါ သိချါသ့ၣ်တဖၣ် ခဲလၢာ်ခဲဆ့, ဒီးလၢကါစၢ်အဝ့ၢ် လၢပှၤအိၣ်ဝဲဒၣ်လၢအပူၤန့ၣ် ပှၤကညီန့ၣ် အါန့ၢ်ဒံးအဂၤခံကကွဲၢ်န့ၣ်လီၤ. တၢ်ကလုၢ်ဝဲအံၤန့ၣ် ဟ့ၣ်လီၤဝဲဒၣ်န့ၣ် ဖဲလၢတဲဝဲဒၣ် ဖဲလၢ IDF တၢ်လၢ IDF န့ၣ်ဒီး Israel Defense Force ဖဲလၢ IDF သ့ၣ်တဖၣ်န့ၣ် မၤန့ၢ်ကဒါက့ၤဝဲဒၣ်တၢ်လီၢ်ခဲလၢာ်ခဲဆ့လံ အဝံၤအလီၢ်ခံန့ၣ်လီၤ. အခီပညီန့ၣ်ဒီး တၢ်လီၢ်လၢ Hamas ဟဲဝဲနုာ်ဝဲဒၣ်လၢအံၣ်စရ့လးအကီၢ်ပူၤ ဖဲအံၣ်စရ့လးတချုးတိၢ်သးဘၣ်အဆၢကတီၢ်ခါန့ၣ် တၢ်လီၢ် 22 တီၤ ခါခါအံၤန့ၣ် အံၣ်စရ့လးအသုးသ့ၣ်တဖၣ်န့ၣ် လူၤမၤန့ၢ်ကဒါက့ၤဝဲခဲလၢာ်ခဲဆ့လံ. တုၤလၢမၤန့ၢ်ဝဲဒၣ်ခဲလၢာ်ဝံၤဘျီန့ၣ်ဒီး အဝဲတၢ်ဒီသဒၢဝဲၤကျိၤခိၣ် Yoav Gallant န့ၣ်ဒီး အဝဲဟ့ၣ်လီၤဝဲဒၣ်တၢ်ကလုၢ်တပျၢ်ဃီလီၤ. တဲဝဲဒၣ်ခါခါအံၤန့ၣ်ဒုး ပကဘၣ်ကဝီၤတံၢ်ဃာ် ဝံၤဘျီန့ၣ် ပကစးထီၣ်က့ၤတၢ်ဟ့ၣ်ကၣ်ဝဲဒၣ် Hamas လၢအသုဝဲဟဲမၤဆူၣ်ပဝဲဒၣ်သ့ၣ်တဖၣ် ဖဲလါထီၣ် 7 သီဖဲအပူၤကွံာ်န့ၣ်လီၤ. အဝဲန့ၣ်ဒုးကဘၣ်ကွၢ်ဒ်ယဆိကမိၣ်သး ပယီၤတဲဝဲပှဲၤကံပှဲၤကီလီၤဝဲအံၤ ကမၤမူးမၤနီၢ်တၢ်လီၤ. တုၤလၢပှၤကဝီၤတ့ၢ်ဃာ်နၤဘျီလံဒုး တမ့ၢ်လၢပှၤဒုးကအိးထီၣ်န့ၢ်နၤတၢ်သးဝံၣ် ပှၤကမၢနဂဲၤကလံၣ်တမ့ၢ်ဘၣ်. ပှၤကစူးထံးလီၤနၤတီတီလီၤ. မ့ၢ်ကမၤဝဲဒၣ်မျိုးဒ်လဲၣ်ဒုးတဲတဘၣ်ဘၣ်. အံၣ်စရ့လးအတၢ်ဒီသဒၢဝဲၤကျိၤခိၣ်န့ၣ် တဲဝဲဒၣ်ခါခါအံၤ ပကဝီၤတ့ၢ်ဃာ်ကါစၢ်အတၢ်လီၢ်ခဲလၢာ်လံ ခဲလၢာ်လံ ဒီးအဝဲအံၤန့ၣ် တဲဝဲဒၣ် ကမ့ၢ်ကဒါက့ၤဝဲတၢ်မၤကၣ်ပှၤတကလုာ် လၢအအၢအသီ တလီၤဆီဒီးဆၣ်ဖိကီၢ်ဖိဘၣ်သ့ၣ်တဖၣ်န့ၣ်လီၤ. အခီပညီအဝဲကိးဝဲဒၣ် Hamas သ့ၣ်တဖၣ်န့ၣ် လၢဆၣ်ဖိကီၢ်ဖိလၢအအၢအသီန့ၣ်လီၤ. အဃိသတးဒီးန့ၣ် တဲဝဲဒၣ်အဝဲအံၤ တၢ်ဆၢကတီၢ်ဘၣ်လံလၢပကဘၣ်မၤကၣ်ကဒါက့ၤ ပှၤလၢအအၢအသီ ဒ်သိးဒီးဆၣ်ဖိကီၢ်ဖိသ့ၣ်တဖၣ်အံၤန့ၣ်လီၤ. တၢ်ကစီၣ်န့ၣ်ဒီးကွဲးကဒီးဝဲဒၣ် တဲဝဲဖဲလါထီၣ် 8 သီဖဲအပူၤကွံာ်န့ၣ် အံၣ်စရ့လး အဝဲဒၣ်ဒုးလိာ်သးဒီး Hamas စးထီၣ်ဝဲဒၣ်လၢ Saturday န့ၣ် တုၤဝဲဒၣ်လၢတနံၤညါအံၤ 9 သီန့ၣ် လၢအံၣ်စရ့လးကီၢ်တကပၤ ပှၤလၢအသံန့ၣ်ဒီး ယတဲပၠးဂုာ်ဒီပုၢ်ဒီဝဲၢ်ဖဲမဝီၤလံ တစှၤန့ၢ်ဒံးအဂၤ 700 ဘး ဒီးလၢ concert အတၢ်လီၢ်န့ၣ် တဲဝဲဒၣ်ပှၤထံၣ်ဝဲပှၤကၠိၣ်သ့ၣ်တဖၣ်ခဲလၢာ်န့ၣ် 250 တုၤလၢ 260 နီၤ ဘၣ်တၢ်ကစီၣ်ဘၣ်တခါခါန့ၣ် တဲဝဲ 260 အဝဲန့ၣ်မ့ၢ်ဝဲဒၣ်တၢ်သံဂီၢ်မုၢ်ဂီၢ်ပၤ လၢပှၤ Hamas သ့ၣ်တဖၣ်န့ၣ် ဟဲနုာ်လီၤ ဒီးမၤသံဝဲဒၣ်ပှၤလၢအလဲၤကွၢ် concert သ့ၣ်တဖၣ်န့ၣ် အၢအၢသီသီန့ၣ်လီၤ. ဝံၤဘျီန့ၣ် အဝဲတၢ်ဒီသဒၢဝဲၤကျိၤခိၣ်န့ၣ် စံးကဒီးဝဲဒၣ်ဒ်အံၤလၢယိၤကျိာ်တဲဝဲ เรากำลังต่อสู้กับสัตว์ร้าย และกำลังเดินหน้ากวาดล้าง တဲဝဲခါခါအံၤန့ၣ် ပဒုးလိာ်သးဒီးဆၣ်ဖိကီၢ်ဖိလၢအအၢအသီ ဝံၤဘျီန့ၣ် ပကခွဲးသိၣ်ခွဲးပျီကွံာ် ဆၣ်ဖိကီၢ်ဖိလၢအအၢအသီသ့ၣ်တဖၣ်အံၤန့ၣ်လီၤ. ဒီးမ့မ့ၢ်လၢအဝဲဒၣ်ကါစၢ်တကပၤ Palestine ဟီန့ၣ်ဒီး အဝဲပာ်ဖျါထီၣ်ဝဲဒၣ်လၢပှၤလၢန့ၣ်တကပၤသံဝဲဒၣ်န့ၣ် တစှၤန့ၢ်ဒံး 493 ဂၤဘး အဝဲန့ၣ်မ့ၢ်ဝဲဒၣ်တၢ်မၤကၣ်ကဒါက့ၤစ့ၢ်ကီးလၢအံၣ်စရ့လးတကပၤန့ၣ်လီၤ. ခီဖျိလၢအသုဝဲသ့ၣ်တဖၣ်န့ၣ်ဒီး ကူၣ်ထီၣ်ဝဲဒၣ်တၢ်အၢတၢ်သီလၢအံၣ်စရ့လးအဖီခိၣ်အဃိသတးန့ၣ် အသုဝဲသ့ၣ်တဖၣ်ဘၣ်တၢ်တြီဆၢကဒါက့ၤအီၤ လၢအဝဲဒၣ် တမ့ၢ်တၢ်ဆၢကတီၢ်တကတီၢ်ဃီဘၣ် ဘၣ်ဆၣ်သနာ်က့ မၤကဒါက့ၤဝဲလၢအဆိအချ့လီၤ. တၢ်စးထီၣ်ခးဝဲဒၣ်အံၣ်စရ့လးန့ၣ်လၢ 7 သီ, လၢ 7 သီလၢအဝဲဒၣ်အံၣ်စရ့လးအနီၣ်ထိၣ်န့ၣ်ဒီး လၢဂီၤခီ 6 နၣ်ရံၣ်တခီ လၢယိၤကီၢ်န့ၣ် အနၣ်ရံၣ် 10 ဘျဲၣ်, ဒီးပထံၣ်ဘၣ်ဖဲန့ၣ်န့ၣ် လိၤလိၤအဝဲဒၣ်အံၣ်စရ့လးတကပၤ အဝဲ ပကတဲတ့ၢ်မး ဃဲၣ်ဃီၣ်ထီၣ်သးဝံၤအဆၢကတီၢ်ခါန့ၣ် သူတၢ်ဆၢကတီၢ် ကဘၣ်လၢ 2 နၣ်ရံၣ်ဃၣ်ဃၣ်ညါက့ၤ ယဆိကမိၣ်သး, ဒီးဖဲတၢ်ခံးသူအဆၢကတီၢ်ခါ 2 နၣ်ရံၣ်န့ၣ် ပထံၣ်ဘၣ်လၢပှၤ Hamas သ့ၣ်တဖၣ်န့ၣ် ဟဲဝဲနုာ်ဒိသံခးသံဝဲဒၣ် ပှၤအံၣ်စရ့လးအ family သ့ၣ်တဖၣ် ပှၤကမျၢၢ်ဟံၣ်ဖိဃီဖိသ့ၣ်တဖၣ်န့ၣ် သံဝဲဒၣ်တစှၤဘၣ်. အဝဲန့ၣ်မ့ၢ်တၢ်ဂီၤလၢလီၤပျံၤလီၤဖုး ဒိၣ်မးန့ၣ်လီၤ. အဃိသတးန့ၣ် အဝဲတၢ်ကစီၣ်ကွဲးက့ၤဝဲဒၣ် တဲဝဲဒၣ်ဒ်အံၤ တၢ်လၢကါစၢ်အတၢ်လီၢ်န့ၣ် အ area န့ၣ် ကအိၣ်ဝဲဒၣ် 365 ကံလိ, အခီပညီဝးဝး ကထဲသိးဝဲဒၣ်ဒီး ကီၢ်ယိၤအကီၢ်ရ့ၣ်တဘ့ၣ်, ကထဲသိးဝဲဒၣ်ဒီးယိၤကီၢ်ရ့ၣ်တဘ့ၣ်လီၤ တဲဝဲဒၣ်, ဒီးမ့ၢ်ဝဲဒၣ်တၢ်လီၢ်တတီၤ လၢဘၣ်ဂ့ၤဂူာ်လိာ်သးဒီးအံၣ်စရ့လး ဖးယံာ်ဖးထီလံ ဒီးတဲဝဲဒၣ်ကါစၢ်အတၢ်လီၢ်န့ၣ် အိၣ်ဘူးလီၤဝဲဒၣ်အသးဒီး Egypt အကီၢ်, ဝံၤဘျီန့ၣ် အိၣ်ဘူးဒီးအံၣ်စရ့လးအကီၢ်, ဝံၤဘျီန့ၣ် လၢအဂၤတကပၤန့ၣ် ဘုးတၢ်လီၤဝဲဒၣ်အသးဒီး ပီၣ်လဲၣ် Mediterranean န့ၣ်လီၤ. ခါခါအံၤ တဲဝဲဒၣ် ပှၤလၢအအိၣ်ဝဲဒၣ်လၢကါစၢ်အတၢ်ပၢပူၤသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤ Palestine အနီၣ်ဂံၢ်န့ၣ် ကအိၣ်ဝဲဒၣ်အဂၤ 2 ကကွဲၢ်ဒီး 3 ကလီၢ်န့ၣ်လီၤ. ဒီးဖဲန့ၣ်န့ၣ်ဒီး ခါခါအံၤ ဘၣ်တၢ်ပၢအီၤလၢ Hamas သ့ၣ်တဖၣ်န့ၣ်လီၤ. လၢအပူၤကွံာ်န့ၣ် ပှၤပၢတၢ်န့ၣ် တမ့ၢ် Hamas ဘၣ်, ဘၣ်ဆၣ်သနာ်က့ဒီး အသုဝဲသ့ၣ်တဖၣ်န့ၣ် ပကတဲတ့ၢ်မးလၢအဝဲမၤနၢၤဝဲဒၣ်တၢ်ခီၣ်ရ့ ဖဲတၢ်လီၢ်ဝဲန့ၣ် အဃိသတးဒီး Hamas သ့ၣ်တဖၣ်န့ၣ် ပၢဘၣ်ဝဲဒၣ် ကါစၢ်အတၢ်လီၢ်န့ၣ်လီၤ. အဃိသတးဒီးန့ၣ် ပှၤတဖုဂ့ၤတဖုဂ့ၤ, ပှၤသ့ၣ်တဖၣ်န့ၣ် တဖုဂ့ၤတဖုဂ့ၤလၢအဟဲထီၣ်န့ၣ် တမ့ၢ်လၢအကဘၣ်လီၤဒီးအံၣ်စရ့လးနီတဖုဘၣ်. အဃိသတးဒီးန့ၣ် တၢ်ဒုးတၢ်ယၤကဲထီၣ်အသးတ တပယူာ်ဃီလီၤ. တဖုဂ့ၤတဖုဂ့ၤ မ့ၢ်ပၢတၢ်န့ၣ် တၢ်ဒုးတၢ်ယၤကဲထီၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တၢ်ကစီၣ်န့ၣ်ဒီး ကွဲးဝဲဒၣ်တုၤဖဲန့ၣ်လီၤ. အဃိသတးန့ၣ်ဒီး ပမ့ၢ်ဘၣ်ကွၢ်ကဒါက့ၤလၢယိၤတကပၤ ပှၤလဲၤမၤတၢ်န့ၣ်ဒီး ပထံၣ်ဘၣ်လၢတၢ်မၤနီၣ်မၤဃါန့ၣ် အိၣ်စ့ၢ်ကီးဝဲဒၣ် လၢသံန့ၣ်လီၤဂာ်ဘၣ်ယၤ 12 ဂၤ, 12 ဂၤညါ, ဝံၤဘျီန့ၣ်ဒီး ပှၤလၢဘၣ်တၢ်ဖီၣ်သမူအီၤဒီးအိၣ်တနီၤ, တၢ်တခါန့ၣ် ပှၤမ့ၢ်ယလဲၤမၤန့ၢ်ကဒါက့ၤဖဲလဲၣ်နၤ, မ့ၢ်ယလဲၤပာ်ကဒါဖဲလဲၣ်, တဘၣ်တၢ်နီတမံၤဘၣ်, ယတတဲပၠးညီသုလၢၤဘၣ်. တၢ်ဂ့ၢ်တခါအံၤ ဘၣ်ဃးဒီးတၢ်ကဝီၤတံၢ်ဃာ်ဝဲဒၣ် ကါစၢ်န့ၣ်ဒီး အဝဲဒၣ်လၢ สุทธิชัย หยุ่น သနာ်က့ post လီၤဝဲဒၣ်စ့ၢ်ကီး တဲဝဲဒၣ်အံၣ်စရ့လးအတၢ်ဒီသဒၢဝဲၤကျိၤခိၣ် Yoav Gallant န့ၣ်ဒီး တဲဝဲဒၣ်လၢခါခါအံၤ သးဟ့ၣ်လီၤတၢ်ကလုၢ်လၢကဝီၤတံၢ်ဃာ်ဝဲဒၣ်ကါစၢ်အတၢ်လီၢ်ခဲလၢာ် မျးကယၤပှဲၤပှဲၤန့ၣ်လီၤ. ဖဲန့ၣ်တဲဝဲဒၣ် ဖဲန့ၣ်အခီပညီဖဲကါစၢ်အပူၤန့ၣ် မ့ၣ်အူတအိၣ်ဘၣ်, တၢ်အီၣ်တၢ်အီတအိၣ်ဘၣ်, သိလၢကသူလၢစဲးဖီကဟၣ်ဂီၤသ့ၣ်တဖၣ်တအိၣ်ဘၣ်, ထံတအိၣ်ဘၣ်, တၢ်ခဲလၢာ်ခဲဆ့ ကဘၣ်တၢ်ပံးတံၢ်ဃာ်ဝဲဒၣ်ခဲလၢာ်န့ၣ်လီၤ. တပျၢ်ညါအံၤ ကလဲၤစံၣ်က့ၤဝဲကျဲဖဲလဲၣ်နီၤ, ပှၤပံးဃာ်မ့ၢ်န့ၢ်ဘၣ်ဖုးမျးကယၤခဲလၢာ်န့ၣ် အဝဲန့ၣ်ဒုးတလီၤဆီဒီး အဝဲဒၣ်ပှၤကဝီၤတံၢ်ဃာ်မတၤဒ်လဲၣ် သၣ်မံညီၤဘၣ်, ပှၤ နဟးထီၣ်တသ့ဘၣ်, အိၣ်ဒၣ်ပှၤကနုာ်လီၤဒီးပှၤကတီၢ်နၤလီၤ. ဖဲအပူၤကွံာ်န့ၣ်ဒီး ယဆိကမိၣ်သးလၢအသုဝဲသ့ၣ်တဖၣ်န့ၣ် မၤတၢ် မျးကယၤပှဲၤပှဲၤတသ့ဘၣ်န့ၣ် ခီဖျိလၢကဝီၤတံၢ်ဃာ်ဝဲဒၣ်တန့ၢ်ဒံးဘၣ်, ဘၣ်ဆၣ်နာ်က့ဒီး မ့မ့ၢ်တနံၤညါအံၤဒုးအတၢ်န့ၣ် သီၣ်ဘၣ်ယၤလၢ အဝဲဒၣ်ဖီၣ်သံဝဲဒၣ်န့ၢ်ခဲလၢာ်လံ, တၢ်လီၢ်တၢ်ကျဲလၢဘၣ်တၢ်ဟဲဂုာ်ဆူၣ်ဝဲဒၣ်သ့ၣ်တဖၣ်န့ၣ် မၤန့ၢ်က့ၤဝဲခဲလၢာ်လံ. အဃိသတးဒီးန့ၣ် ပထံၣ်ဘၣ်လၢအံၣ်စရ့လးအသုးသ့ၣ်တဖၣ်န့ၣ်ဒီး လီၤဝဲဒၣ်လၢကါစၢ်အတၢ်ပၢန့ၣ် အါအါဂီၢ်ဂီၢ်လီၤ. ကါဒုးတၢ်သ့ၣ်တဖၣ်မ့ၢ်ဂ့ၤ, ကဘီဒုးသုးသ့ၣ်တဖၣ်မ့ၢ်ဂ့ၤ, အမဲရကၤတပၤသနာ်က့န့ၣ် ဆှၢဃီၤဝဲဒၣ်ကဘီဒုးသုး လၢအဝဲဒၣ် ဘူးလိာ်သးဒီးအံၣ်စရ့လးအတၢ်ပၢလံစ့ၢ်ကီးန့ၣ်လီၤ. အဝဲန့ၣ်ဒီးယဆိကမိၣ်သးလၢ မ့ၢ်ဝဲဒၣ်တၢ်ကစီၣ်လၢအဲၣ်ဒိးဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. တၢ်လီၤဆိတၢ်လီၤတိၢ်တၢ်လီၤဆီမ့ၢ်အိၣ်ထီၣ်ဒီး ယကဒုးသ့ၣ်ညါ ဒီပုၢ်ဒီဝဲၢ် ပှၤလၢအကွၢ်ယတၢ်ကစီၣ်သ့ၣ်တဖၣ် ကွ့ၢ်ကွ့ၢ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.